နံၤလၢအဂ့ၤကိးဂၤဒဲးလီၤ. အဆိန့ၣ် ပစံးဘျုးစံးဖှိၣ်စံးထီၣ်ပတြၢၤဘၣ်ကစၢ်ယွၤအဘျုးအဖှိၣ်လီၤ. ကစၢ်ယွၤဟ့ၣ်ပှၤ မုၢ်နံၤမုၢ်သီ တၢ်ဆိၣ်ဂ့ၤဆိၣ်ဝါအသီသ့ၣ်တဖၣ် လၢပကမူဘၣ်, ဒီးတကးဒံးဘၣ်ဆၢကတီၢ်နၢ်ခဲအံၤ ပဝဲသ့ၣ်တဖၣ်န့ၣ် ပဘၣ်ဆိၣ်ဂ့ၤလီၤဆီလီၤ. အဂ့ၢ်ဒ်လဲၣ် ပဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ တၢ်ခွဲးတၢ်ယာ် လၢပကဟဲပာ်ဖှိၣ်သကိးပသး, ဒီးပကအိၣ်ဒီးတၢ်ဘူၣ်သကိးဘါသကိးယွၤန့ၣ်လီၤ. အဃိသတးဒီးပမ့ၢ်ကွၢ်က့ၤဝဲဒၣ်ဖဲထါစံးထီၣ်ပတြၢၤ 1, ထါစံးထီၣ်ပတြၢၤ 1 တဲဝဲဒၣ်, ပှၤလၢအတလဲၤဘၣ်ဝဲလၢ ပှၤတတီတလိၤဘၣ်အကူၣ်ထီၣ်ဖးလီၤတၢ်အပူၤ, ဒီးတဆ့ၣ်နီၤဘၣ်ဝဲလၢပှၤမၤတၢ်ဒဲးဘးအကျဲ ဒီးတဆ့ၣ်နီၤဘၣ်ဝဲလၢပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤဘၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အခီပညီန့ၣ် ပဝဲသ့ၣ်တဖၣ်ပဘၣ်ဆိၣ်ဂ့ၤ, ပဟဲအိၣ်ဖဲအံၤန့ၣ် တမ့ၢ် ပတဆ့ၣ်နီၤဘၣ်လၢပှၤတတီတလိၤသ့ၣ်တဖၣ်အကျါဘၣ်. တကးဒံးဘၣ် ပတဆၢထၢၣ်ဘၣ်စ့ၢ်ကီးလၢပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤသ့ၣ်တဖၣ်ဘၣ်. အါန့ၢ်အဝဲန့ၣ်န့ၣ် ပဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါတၢ်ခွဲးတၢ်ယာ်လၢ ပကဟဲပာ်ဖှိၣ်သကိးပသးဒီး ပကနၢ်ဟူဘၣ်ကစၢ်ယွၤအကလုၢ်ကထါန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်လၢ ပအိၣ်လၢတၢ်လီၢ်ဖဲကိးဒံကိးနီၢ်ဂၤဒဲးန့ၣ် ပမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤလီၤ. မုၢ်ကလံာ်စီဆှံလၢပဝဲၢ်မုၣ်ပှၤပၢၤလီၢ်ဆ့ၣ်နီၤဖးတ့ၢ်ဝဲလီၤ. န့ၣ်လီၣ်ဖျါအဆၢဒိၣ် 1 ဆၢဖိ 3 စ့ၢ်ကီးတဲဝဲဒၣ်, ပှၤလၢအဖး, ဒီးပှၤလၢအနၢ်ဟူဝံကလုၢ်ကထါအံၤ, ဒီးတိၢ်န့ၢ်ဖံးဃာ်တၢ်ကွဲးအသးအိၣ်လၢအပူၤန့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဆၢကတီၢ်ဘၣ်ဘူးတ့ၢ်လီၤ. ပမ့ၢ်ကွၢ်မုၢ်မဆါတနံၤအံၤန့ၣ် တၢ်ဆၢကတီၢ်တၢ်မၤအသးသ့ၣ်တဖၣ်န့ၣ် မ့ၢ်ဝဲဒၣ် တၢ်အၢတၢ်သီလီၤ. မ့ၢ်ဝဲဒၣ် တၢ်ပျံၤတၢ်ဖုးလီၤ. မ့ၢ်ဝဲဒၣ် တၢ်ကိၢ်တၢ်ဂီၤလီၤ. ပမ့ၢ်ကွၢ်လၢပအိၣ် ပခိၣ်ပဃၢၤဝးဝး တၢ်လီၤပျံၤလီၤဖုး တၢ်မၤပျံၤမၤဖုးပှၤသ့ၣ်တဖၣ် အိၣ်ဝးတရံးပှၤလီၤ. ဒီးပမ့ၢ်ကွၢ်လၢဟီၣ်ခိၣ်အတၢ်ကစီၣ်စ့ၢ်ကီးန့ၣ် မ့ၢ်ဒၣ်တၢ်လီၤပျံၤလီၤဖုး တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်လီၤ. အဃိသတးဒီးမုၢ်မဆါတနံၤအံၤ လၢပအိၣ်မူလၢဟီၣ်ခိၣ်ချၢအံၤန့ၣ် လၢတၢ်ကိၢ်တၢ်ဂီၤ တၢ်ကအုကစွါ တၢ်မၤပျံၤမၤဖုး တၢ်ကီတၢ်ခဲတၢ်ဆၢကတီၢ်ဝဲန့ၣ် ပအိၣ်မူဘၣ်န့ၣ် ကီဝဲ ခဲဝဲ ဒိၣ်မးန့ၣ်လီၤ. အဘူးကတၢၢ် ပဝဲပတီအူဖဲအံၤ ပကဟးထီၣ်ဟးလီၤ ပစဲးကဲးသိသ့ၣ်တဖၣ် ပကဒိးဘၣ်စဲးကဲးအီၤ ပဘၣ်လဲၤတန်းစီပသ့ၣ်နၤလၢ ပှၤဟ့ၣ်သိလီၤ နၣ်ရံၣ်တဖၣ်အနၣ်ရံၣ် တနီၤနီၤတၢ်လဲၤတမၤန့ၢ်ဘၣ်ဘၣ်နီၤ. ဘၣ်ဆၣ်ပဝဲသ့ၣ်တဖၣ်ပဘၣ်ဆိၣ်ဂ့ၤ, ပဝဲသ့ၣ်တဖၣ်လၢ ပမ့ၢ်ကစၢ်ယွၤအဖိသ့ၣ်တဖၣ်န့ၣ် ပဘၣ်ဆိၣ်ဂ့ၤ. ဒီးမုၢ်ကလံာ်စီဆှံတဲဝဲဒၣ် အဆၢကတီၢ်ဘၣ်ဘူးထီၣ်လံ. အဝဲအံၤန့ၣ်မ့ၢ်ဝဲဒၣ် မုၢ်နံၤမုၢ်သီ တၢ်ဆၢကတီၢ်အအၢအသီသ့ၣ်တဖၣ်အဝဲန့ၣ်မ့ၢ်ဒၣ်တၢ်ပနီၣ်တခါလၢကစၢ်ခရံာ်တဲတ့ၢ်ဝဲဒၣ်လီၤ. အဃိသတးဒီးအဆၢကတီၢ်န့ၣ် ကစၢ်ခရံာ်ကဟဲက့ၤအဆၢကတီၢ်န့ၣ်ဘူးထီၣ်လံ. အဃိသတးဒီး ဆၢကတီၢ်ဒ်အံၤန့ၣ် ပှၤလၢအဖးကစၢ်ယွၤအကလုၢ်ကထါဒီး ပှၤလၢအနၢ်ဟူဝံကလုၢ်ကထါန့ၣ် ဘၣ်ဆိၣ်ဂ့ၤဝဲ. အဃိသတးဒီးမုၢ်ကယတဲလီၤ, ပဝဲသ့ၣ်တဖၣ်လၢပအိၣ်ဖဲအံၤန့ၣ် ပဘၣ်ဆိၣ်ဂ့ၤ. ဘၣ်မနုၤပဘၣ်ဆိၣ်ဂ့ၤလဲၣ်? ပနၢ်ဟူဘၣ်ကစၢ်ယွၤအကလုၢ်ကထါ. ထဲလၢပနၢ်ဟူဘၣ်ကစၢ်ယွၤအကလုၢ်ကထါန့ၣ် အဝဲန့ၣ်မ့ၢ်ဝဲဒၣ်တၢ်ဆိၣ်ဂ့ၤလီၤ. အဃိသတးဒီးအလီၢ်အိၣ်လၢပဘၣ်စံးဘျုးစံးဖှိၣ် စံးထီၣ်ပတြၢၤကစၢ်ယွၤန့ၣ်လီၤ. အဃိသတးဒီးတနံၤညါအံၤန့ၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်က့ၤပသးန့ၣ်မ့ၢ်ဒၣ် တၢ်ယိယိဖိလီၤ. ဒ်ကစၢ်ယွၤအကလုၢ်ကထါတဲဝဲလီၤ. ပကဖးက့ၤကစၢ်ယွၤအကလုၢ်ကထါလီၤ. ဒီးပကကျဲးစၢးအိၣ်မူက့ၤဒ်ကစၢ်ယွၤအကလုၢ်ကထါလီၤ. တၢ်ကစီၣ်လၢတနံၤညါအံၤအဂီၢ်န့ၣ်မ့ၢ်ဒၣ် တၢ်ဝဲအံၤလီၤ. ဒီးပမ့ၢ်ကွၢ်က့ၤဝဲဒၣ်ဖဲလံာ်လူၤကၣ်အဆၢဒိၣ် 11 အဆၢဖိ 27, 28 န့ၣ် ပထံၣ်ဘၣ်တၢ်မနုၤလဲၣ်န့ၣ် ကစၢ်ခရံာ်န့ၣ် အဝဲမၤတၢ်လီၤလးသ့ၣ်တဖၣ်, နီၣ်ဟးထီၣ်ကွံာ် တၢ်အၢတၢ်သီ, ဒီးမၤဝဲဒၣ်တၢ်လီၤလးသ့ၣ်တဖၣ်န့ၣ် ပှၤထံၣ်ဒီးပှၤကမၢကမၣ်, နီၣ်ဟးထီၣ်ဝဲဒၣ် တၢ်ဝံတၢ်နါသ့ၣ်တဖၣ် ပှၤထံၣ်ဒီးပှၤကမၢကမၣ်ဝဲလီၤ. ဖဲန့ၣ်အဆၢကတီၢ်န့ၣ် အဝဲနီၢ်ကစၢ်ဒၣ်ဝဲ ဟ့ၣ်တၢ်ကစီၣ်လီၤ. ပှၤကနၣ်မုာ်ဒိၣ်မးလီၤ. တုၤဒၣ်လဲာ်ဖဲန့ၣ်ကျါ ပှၤဂီၢ်မုၢ်ကျါပိာ်မုၣ်တဂၤန့ၣ် ပာ်ဖျါထီၣ်ဝဲဒၣ် ဖဲ 27 န့ၣ် ပာ်ဖျါ ပှၤဂီၢ်မုၢ်ကျါပိာ်မုၣ်တဂၤန့ၣ်တဲဝဲဒၣ် ပိာ်မုၣ်တဂၤကိးပသူထီၣ်ဒီးစံးဘၣ်အီၤ, ဒၢလီၢ်လၢအဒၢနၤ, ဒီးနုၢ်လၢနအီၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အခီပညီန့ၣ်တဲဒၣ်မလဲၣ်န့ၣ်, နမိၢ်န့ၣ်မ့ၢ်ပှၤတဂၤလၢဘၣ်ဆိၣ်ဂ့ၤ အဝဲဒၢလီၤနၤတကးဒံးဘၣ် အဝဲဒုးအီနၤနုၢ် နဒိၣ်ထီၣ်ဘၣ်လၢမိၢ်ဒ်အံၤန့ၣ် မိၢ်တဂၤအံၤန့ၣ် ဘၣ်ဆိၣ်ဂ့ၤ. အဂ့ၢ်ဒ်လဲၣ် ဖိတဂၤအံၤန့ၣ် လၢပှၤခိၣ်ပှၤမဲာ်ညါန့ၣ် မ့ၢ်တဂၤတဂၤလၢအလီၤဘီလီၤမုၢ်လီၤဆီလီၤလးန့ၣ်လီၤ. ဖဲန့ၣ်ကစၢ်ခရံာ်စံးဆၢက့ၤဝဲဒၣ်တၢ်ကတိၤဖိန့ၣ်ယိယိဖိလီၤ. ဒီးအဝဲဒၣ်စံးဝဲဒၣ်, စံး, မ့ၢ်မးပှၤလၢအနၢ်ဟူယွၤအကလုၢ်ကထါ, ဒီးတိၢ်န့ၢ်ဝဲန့ၣ် ဘၣ်ဆိၣ်ဂ့ၤဝဲလီၤ. ပှၤဂီၢ်မုၢ်အီၤန့ၣ်ထံၣ်ဝဲဒၣ်မိၢ်တဂၤလၢအိၣ်ဖျဲၣ်လီၤဖိတဂၤန့ၣ် ဘၣ်ဆိၣ်ဂ့ၤလီၤ. ဘၣ်ဆၣ်က့ ကစၢ်ခရံာ်န့ၣ် မ့ၢ်ဝဲလီၤ, တၢ်ဆိၣ်ဂ့ၤလီၤ. ဘၣ်ဆၣ်က့န့ၣ် တၢ်ဒိၣ်န့ၢ်မိၢ်တဂၤဒ်န့ၣ် မ့ၢ်တၢ်မနုၤလဲၣ်န့ၣ် ပှၤလၢအနၢ်ဟူကစၢ်ယွၤအကလုၢ်ကထါဒီးတိၢ်န့ၢ်ဝဲန့ၣ် ဘၣ်ဆိၣ်ဂ့ၤဝဲလီၤ. အဃိသတးဒီးဖဲအံၤပဝဲသ့ၣ်တဖၣ်လၢပအိၣ်လၢကစၢ်ယွၤအဂီၢ်ထံမဲာ်ညါဖဲန့ၣ် ပမ့ၢ်ပှၤဘၣ်ဆိၣ်ဂ့ၤလီၤ. ဒ်မိၢ်နီၢ်မၤရံန့ၣ် အဝဲန့ၣ် ပပာ်လုၢ်ပာ်ပှ့ၤအီၤလီၤ. တနီၤနီၤန့ၣ် အဝဲသ့ၣ်ဘါထီၣ်ဒၣ်လဲာ်မိၢ်နီၢ်မၤရံ အခီဖျိလၢ အဝဲအိၣ်ဖျဲၣ်ထီၣ်ကစၢ်ခရံာ်န့ၣ် ပှၤဘါထီၣ်မိၢ်နီၢ်မၤရံသ့ၣ်တဖၣ်အိၣ်ဝဲ, ပှၤပာ်ဝဲဒၣ်မိၢ်နီၢ်မၤရံအမုၢ်နံၤအိၣ်ဝဲ, မိၢ်ဝဲန့ၣ်ဘၣ်ဆိၣ်ဂ့ၤလီၤ. ဘၣ်ဆၣ်ကစၢ်ခရံာ်အမဲာ်ညါန့ၣ်တဲ ကစၢ်ခရံာ်တဲဝဲဒၣ်မ့ၢ် ပှၤလၢအနၢ်ဟူကစၢ်ယွၤအကလုၢ်ကထါန့ၣ် ဘၣ်ဆိၣ်ဂ့ၤဒိးန့ၢ်အါန့ၢ် ဒီးဒိၣ်န့ၢ်ကစၢ်ယွၤအကလုၢ်ကထါန့ၣ် ဘၣ်ဆိၣ်ဂ့ၤဒိၣ်န့ၢ်အါန့ၢ် မိၢ်တဂၤအံၤန့ၣ်လီၤ. အခီပညီန့ၣ် မုၢ်မဆါတနံၤအံၤ တၢ်ဆိၣ်ဂ့ၤန့ၣ် မ့ၢ်ဒၣ်တၢ်နၢ်ဟူက့ၤကစၢ်ယွၤအကလုၢ်ကထါ, ဒီးတၢ်နၢ်ဟူက့ၤကစၢ်ယွၤအကလုၢ်ကထါဒီး တၢ်အိၣ်မူက့ၤလၢကစၢ်ယွၤအကလုၢ်ကထါအပူၤန့ၣ်လီၤ. ပမ့ၢ်ကွၢ်လၢလံာ်မးသဲအဆၢဒိၣ် 7 အဆၢဖိ 24 တုၤလၢ 27 န့ၣ် ပထံၣ်ဘၣ်လီၤ. ကစၢ်ခရံာ်ဟ့ၣ်ဝဲဒၣ်တၢ်အဒိအတဲာ်ဒီး ကစၢ်ခရံာ်ဒိလီၤဝဲဒၣ် ပှၤလၢအနၢ်ဟူကစၢ်ယွၤအကလုၢ်ကထါဒီး တိၢ်န့ၢ်ဝဲသ့ၣ်တဖၣ်န့ၣ် ကစၢ်ခရံာ်ဒိလီၤလၢ ပှၤကူၣ်ဘၣ်ကူၣ်သ့လီၤ. မ့ၢ်ပှၤကူၣ်ဘၣ်ကူၣ်သ့တဂၤလၢ သူၣ်လီၤဟံၣ်လၢလၢၢ်ခိၣ်လီၤ. ဒီးကစၢ်ခရံာ်တဲဝဲဒၣ်အသီတခါ, ပှၤလၢအနၢ်ဟူကစၢ်ယွၤအကလုၢ်ကထါလီၤ. ဘၣ်ဆၣ်တတိၢ်န့ၢ်ဝဲသ့ၣ်တဖၣ်ဒုန့ၣ် မ့ၢ်ဝဲဒၣ်ပှၤဟးဂီၤဖိလီၤ. တၢ်ကတိၤဖိန့ၣ် ပှၤလၢအတိၢ်န့ၢ်ဒီးတတိၢ်န့ၢ်လီၤ, ယိယိဖိလီၤ. ဘၣ်ဆၣ်က့န့ၣ် ကစၢ်ခရံာ်ဒိလီၤ ပှၤလၢအတိၢ်န့ၢ်န့ၣ် မ့ၢ်ပှၤကူၣ်ဘၣ်ကူၣ်သ့, ဒီးပှၤလၢတတိၢ်န့ၢ်တဂၤန့ၣ် မ့ၢ်ဝဲဒၣ်ပှၤဟးဂီၤဖိလီၤ. ဒီးကစၢ်ခရံာ်ဟ့ၣ်ဝဲဒၣ်တၢ်ဒိန့ၣ် ပမ့ၢ်ပာ်သူၣ်ပာ်သးန့ၣ် လီၤကမၢကမၣ်, ဒီးအဝဲတဲဝဲဒၣ် ပှၤကူၣ်ဘၣ်ကူၣ်သ့တဂၤန့ၣ် သူၣ်ထီၣ်ဟံၣ်လၢလၢၢ်ခိၣ်, ဒီးတၢ်ဟဲစူၣ်, ဒီးထံလုၢ်ဘၢ, ဒီးကလံၤအူဘၣ်ဆၣ်နာ်က့န့ၣ် အဟံၣ်န့ၣ်တလီၤပှီၢ်ဘၣ်. ဘၣ်ဆၣ်ပှၤလၢနၢ်ဟူကစၢ်ယွၤအကလုၢ်ကထါဒီးတတိၢ်န့ၢ်ဝဲတဂၤန့ၣ် မ့ၢ်ဒ်သိးပှၤဟးဂီၤဖိလၢအသူၣ်လီၤဟံၣ်လၢမဲာ်ခိၣ်, တၢ်ဟဲစူၣ်, ထံလုၢ်ဘၢတၢ်, ဒီးကလံၤအူဒီးအဟံၣ်န့ၣ်လီၤပှီၢ်ဝဲလီၤ. အဝဲသ့ၣ် ပှၤလၢအတိၢ်န့ၢ်ကစၢ်ယွၤအကလုၢ်ကထါဒီးတတိၢ်န့ၢ်ကစၢ်ယွၤအကလုၢ်ကထါ အတၢ်ကွၢ်ဆၢၣ်မဲာ်န့ၣ်ဒ်သိးသိးလီၤ. တၢ်ဟဲစူၣ်ဒ်သိးသိးလီၤ. တၢ်ထံလုၢ်ဘၢတၢ်, ဒီးကလံၤအူဒ်သိးသိးလီၤ. ဘၣ်ဆၣ်နာ်က့န့ၣ် ပှၤလၢအတိၢ်န့ၢ်ကစၢ်ယွၤအကလုၢ်ကထါအီၤန့ၣ် အဝဲသ့ၣ်တဖၣ်န့ၣ် အဟံၣ်တလီၤပှီၢ်ဘၣ်. ပှၤလၢတတိၢ်န့ၢ်အီၤန့ၣ် အဟံၣ်လီၤပှီၢ်လီၤ. ဖဲန့ၣ်ယပာ်သူၣ်ပာ်သးန့ၣ် တၢ်ဟဲစူၣ်, တၢ်လၢတၢ်စူၣ်န့ၣ် ဟဲစူၣ်လၢမူခိၣ်, စူၣ်ဘၣ်ဝဲဒၣ်ပဝဲသ့ၣ်တဖၣ်. တၢ်ခီပညီန့ၣ် တၢ်မ့ၢ်စူၣ်လီၤန့ၣ် ပဟးထီၣ်ဟးလီၤတညီဘၣ်. ထံဒိၣ်, ထံဒိၣ်အီၤန့ၣ် အဝဲန့ၣ်အိၣ်လၢဟီၣ်ခိၣ်, ထံမ့ၢ်ဒိၣ်န့ၣ် ပဘၣ်ဟးကူထံ, ပအိၣ်လၢထံဖိခိၣ်, ပအိၣ်တၢ်ဘၣ်လီၢ်ဘၣ်စးတအိၣ်ဘၣ်. မၤကန့ၣ်ထံဒိၣ်လၢတီအူန့ၣ် ပလဲၤခီဖျိဘၣ်ပသ့ၣ်ညါလီၤ. ပအိၣ်တၢ်ကီတၢ်ခဲဒိၣ်မးလီၤ. အဖိခွါလၢတၤစူၤ, အဖီလာ်လၢထံဒိၣ်, တကးဒံးဘၣ်ကလံၤအူ, ကလံၤအီၤန့ၣ် ကဟဲလၢဖဲအံၤခီတပၤ ဖဲအံၤခီတပၤ, အခီပညီန့ၣ် ပှၤဒီတဂၤညါအံၤန့ၣ် အဝဲတၢ်အိၣ်မူန့ၣ်ဘၣ်မနုၤလဲၣ်, ဘၣ်ကွၢ်ဆၢၣ်မဲာ်ဒီး တၢ်ဖိခိၣ်နာ်က့ တၢ်ကီတၢ်ခဲ, တၢ်ဖီလာ်နာ်က့ တၢ်ကီတၢ်ခဲ, လၢတၢ်ကပိာ်ကပၤနာ်က့န့ၣ် တၢ်ကီတၢ်ခဲသ့ၣ်တဖၣ်န့ၣ် အိၣ်ဝးတရံးပှၤလီၤ. ခီပညီန့ၣ် အဲၣ်ဒိးတဲဝဲဒၣ် မုၢ်မဆါနံၤညါအံၤ ပအိၣ်မူလၢဟီၣ်ခိၣ်ချၢန့ၣ် တၢ်ဟဲဘၣ်ပှၤသ့ၣ်တဖၣ်န့ၣ် မ့ၢ်တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်လီၤ. ကဘၣ်ပှဲၤကိးဒံကိးနီၢ်ဂၤဒဲးလီၤ. ဘၣ်ဆၣ်နာ်က့န့ၣ် ပှၤလၢအနၢ်ဟူကစၢ်ယွၤဒီးတိၢ်န့ၢ်ဝဲသ့ၣ်တဖၣ်န့ၣ် အဝဲသ့ၣ်အဟံၣ်တလီၤပှီၢ်ဘၣ်. အခီပညီန့ၣ် အခဲအံၤပဝဲသ့ၣ်တဖၣ် ပဘၣ်ကီဘၣ်ခဲဒ်သိးသိးလီၤ. ဘၣ်ဆၣ်နာ်က့န့ၣ် ပှၤလၢအတိၢ်န့ၢ်ကစၢ်ယွၤအကလုၢ်ကထါန့ၣ် လၢတၢ်ကီတၢ်ခဲသ့ၣ်တဖၣ်အပူၤန့ၣ် အဝဲသ့ၣ်ထံၣ်န့ၢ်ဝဲဒၣ်တၢ်ပူၤဖျဲးအလီၢ်, ဒီးတကးဒံးဘၣ် အိၣ်ဒီးသူၣ်သးလၢအဂၢၢ်အကျၢၤလၢကစၢ်ယွၤအပူၤဘၣ်. တၢ်ကွၢ်ဆၢၣ်မဲာ်ဒ်သိးသိးလီၤ. ဘၣ်ဆၣ်နာ်က့န့ၣ် စံးထီၣ်ပတြၢၤကစၢ်ယွၤ, ကဲ ပဘၣ်ကွၢ်ဆၢၣ်မဲာ်တၢ်ဒ်သိးသိးလီၤ. ဘၣ်ဆၣ်နာ်က့န့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် မၤဟးဂူာ်ဟးဂီၤပသးသမူတန့ၢ်ဘၣ်. ဘၣ်ဆၣ်နာ်က့န့ၣ် ပှၤလၢတတိၢ်န့ၢ်ကစၢ်ယွၤအကလုၢ်ကထါသ့ၣ်တဖၣ်ဒုန့ၣ် အဝဲသ့ၣ်တဖၣ်အတၢ်အိၣ်မူန့ၣ်န့ၣ် တၢ်မ့ၢ်ဟဲဘၣ်တခါဒီး အဝဲသ့ၣ်ကလီၤထွံလီၤယွၤလီၤ. ကဟးဂူာ်ဟးဂီၤလီၤ. အဃိသတးဒီးပထံၣ်ဘၣ်တၢ်မနုၤလဲၣ်, မုၢ်မဆါတနံၤညါအံၤန့ၣ် တၢ်နၢ်ဟူကစၢ်ယွၤအကလုၢ်ကထါဒီး တၢ်အိၣ်မူက့ၤဒ်ကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ်တၢ်လၢအရ့ဒိၣ်အကါဒိၣ်လီၤ. မ့ၢ်ဝဲဒၣ်တၢ်တခါလၢအလုၢ်ဒိၣ်ပှ့ၤဒိၣ်န့ၣ်လီၤ. မ့ၢ်ဝဲဒၣ်တၢ်ဆိၣ်ဂ့ၤလၢပတၢ်အိၣ်မူလၢပကလဲၤခီဖျိန့ၣ်လီၤ. ပမ့ၢ်ကွၢ်က့ၤ ကစၢ်ခရံာ်နီၢ်ကစၢ်ဒၣ်ဝဲတဲဝဲဒၣ်, တၢ်န့ၣ်တဖၣ်သုမ့ၢ်သ့ၣ်ညါ, ဒီးသုမ့ၢ်မၤအီၤဒီး သုဘၣ်ဆိၣ်ဂ့ၤလီၤ. အဝဲအံၤန့ၣ် တၢ်ဂ့ၢ်ပသ့ၣ်ညါ, ပတဲဖးလံာ်စီဆှံနီၤ, မၤလိကစၢ်ယွၤအကလုၢ်ကထါနီၤ, အိၣ်မူဒ်ကစၢ်ယွၤအကလုၢ်ကထါနီၤ, ပတဲလီၤ. အခဲအံၤန့ၣ်လၢပ mission ကၠိန့ၣ် ယသိၣ်လိဖိသၣ်သ့ၣ်တဖၣ်, ယဘၣ်သိၣ်လိဝဲသ့ၣ်လံာ်စီဆှံ အိၣ်လွံၢ်နွံလံ. ဒီးယနုာ်လီၤအသီသီခီၣ်ထံးန့ၣ် ယတဲအဝဲသ့ၣ်တၢ်မနုၤလဲၣ်. ပတဟဲထီၣ်ကၠိခဲအံၤန့ၣ် လၢယလံာ်လၢအမ့ၢ် Bible study ဝဲအံၤန့ၣ် သုကဘၣ်မၤတၢ်တခါန့ၣ်ဘၣ်မနုၤလဲၣ်, သုဘၣ်ဖးလံာ်စီဆှံ တနွံန့ၣ် တဆၢဒိၣ်ကဘၣ်ဝံၤ ဒီးတနွံန့ၣ်တဆၢဒိၣ် ပကတိၤရူသကိးလံာ်စီဆှံ. ဒီးယပာ်သူၣ်ပာ်သးကၠိဖိတနီၤန့ၣ်ဒုး အဝဲသ့ၣ်ဟဲဖးဝဲ. အခီၣ်ထံးတနွံယနုာ်လီၤဝံၤဒီး ယသံကွၢ်ကၠိဖိ, ကၠိဖိမ့ၢ်အိၣ်ဂၤ 20 န့ၣ် ပှၤဟဲဖးအိၣ်ဒၣ်သၢဂၤလွံၢ်ဂၤလီၤ. အယတဲဟဲ ဘၣ်မနုၤသုတဖးလဲၣ် တၢ်ဆိၣ်ဂ့ၤ. အသီတနွံ ယလဲၤ ယသံကွၢ်ပှၤဖးအါထီၣ်ဝဲဒၣ်တစဲး, သၢနွံတနွံ လွံၢ်နွံတနွံ ပှၤဖးအါထီၣ်ကစီဒီ, ဘၣ်ဆၣ်ပှၤလၢတဖးနီတစဲးနာ်က့န့ၣ် အိၣ်ဝဲလီၤ. ပှၤဝဲတဖးဘၣ်. ယတဲသုန့ၣ် သုမ့ၢ်ဖးလံာ်စီဆှံ သုကဘၣ်ဆိၣ်ဂ့ၤ. အခဲအံၤန့ၣ် သုမ့ၢ်တဖးလံာ်စီဆှံန့ၣ် ယတဟ့ၣ်သုအ marks ဘၣ်. အခီပညီန့ၣ် သုမ့ၢ်ဖးမး ယကဟ့ၣ်သုအ marks လီၤ. အခီပညီန့ၣ် တၢ်ဆိၣ်ဂ့ၤန့ၣ် တမ့ၢ် အိၣ်ဝဲဒၣ်အါကံ, လီၤယတဲအီၤ တဘၣ်ကိၢ်ထဲလၢသုအ marks တဂ့ၤ. အဝဲန့ၣ် ယမၢသုဖးန့ၣ် တမ့ၢ်ထဲလၢသုအ marks အဂီၢ်ဘၣ်, လၢသုတၢ်အိၣ်မူဒီတစူၢ်ညါန့ၣ် ကဘၣ်ဘျုးဘၣ်ဖှိၣ်အဂီၢ်လီၤ. နီၢ်န့ၣ် ကၠိဖိတနီၤဒုးအဝဲသ့ၣ်န့ၣ် ဖးဝဲဒၣ်သူၣ်ခုသးခု, နီၢ်ယသံကွၢ်ကၠိဖိ သုဝဲသ့ၣ်တဖၣ် သုဖးလံာ်စီဆှံ, သုဖးက့ၤဒ်လဲၣ်, ဒ်ယတဲသုန့ၣ်သုဖးဧါ. ကၠိဖိတနီၤတဲဝဲမ့ၢ်လီၤ, ပဖးဒ်သရၣ်တဲပှၤအသိးန့ၣ် ပဖးလီၤ. သုခံစားဘၣ်ဒ်လဲၣ်. တနီၤနီၤဒုးဖးဝဲလၢ ပှၤလၢအဖးသ့ၣ်တဖၣ်ဒုးတဲဝဲဒၣ် သးဖးပျီၣ်လီၤ. လီၤလီၤဆီဆီကၠိဖိတဂၤအဝဲတဲယၤတၢ်မနုၤလဲၣ်, ကျမ်းစာဖတ်တာ စိတ်ပျက်တယ်, စိတ်ညစ်တယ်, ဟါ, နီၢ်ယဖုၣ်ဘၣ်သး, ဟါ, ယတဲလၢလံာ်စီဆှံန့ၣ် သုမ့ၢ်ဖးန့ၣ် သုကဘၣ်ဆိၣ်ဂ့ၤ, နဲန့ၣ်ဘၣ်မနုၤသးနစိတ်ညစ်စိတ်ပျက်လဲၣ်, ဆရာကအတင်းဖိအားပေးပြီးတော့ ဖတ်ခိုင်းတာကို, ဟ့ sorry sorry ယတဲ, မ့မ့ၢ်ဒ်န့ၣ် sorry လီၤ. ယဲန့ၣ် ယသိၣ်လိသု ယတဲသုလၢ လံာ်စီဆှံဖးန့ၣ် တၢ်ဆိၣ်ဂ့ၤဆိၣ်ဝါလီၤ. ဘၣ်ဆၣ်က့န့ၣ် ယဲယမၢသုဖးလံာ်စီဆှံန့ၣ် သုတဲလၢကဲထီၣ် pressure လၢသုဂီၢ်, ဝံသးစူၤလီၤ, ဝံသးစူၤလီၤ. ယဲဒုးယဆိကမိၣ်ကကဲထီၣ်တၢ်ဆိၣ်ဂ့ၤသုဂီၢ်ဒီး ယတဲသုလီၤ. ဘၣ်ဆၣ်က့န့ၣ် ကဲထီၣ် pressure လၢသုဂီၢ်ဒုးန့ၣ် ယဃ့ဝံသးစူၤသုလီၤ. ဒီးယကွၢ်ပှၤအဂၤဖးန့ၣ်သးခု, အဝဲန့ၣ်တဖးဒီး ကဲထီၣ် pressure လၢအဝဲအဂီၢ်နီၤ. အဃိသတးဒီး ပအဲၣ်ဒိးတဲမနုၤလဲၣ် မုၢ်မဆါတနံၤအံၤ ကစၢ်ယွၤအကလုၢ်ကထါန့ၣ် ဒ်သိးမုၢ်ကလံၤစိးတဲ ပှၤလၢအဖးန့ၣ် ဘၣ်ဆိၣ်ဂ့ၤလီၤန့ၣ် ကစၢ်ယွၤအကလုၢ်ကထါတဲဝဲဒၣ်ယိယိဖိလီၤ. ဘၣ်ဆၣ် တနီၤနီၤအဂီၢ်ဒုးကဲထီၣ် pressure, တနီၤနီၤကဲထီၣ် pressure အဃိသတးဒီး ပနာ်တပၢၢ်တသ့ဘၣ်. ဘၣ်ဆၣ်ကစၢ်ယွၤအကလုၢ်ကထါဒုးတဲဒၣ်တၢ်ယိယိဖိလီၤ. ပှၤလၢအဖးကစၢ်ယွၤအကလုၢ်ကထါန့ၣ် ဘၣ်ဆိၣ်ဂ့ၤဝဲလီၤ. အဃိသတးဒီး တနံၤညါအံၤန့ၣ် လၢတၢ်ကတိၤတၢ်အါတစှၤကျါ ဒ်သိးမုၢ်ကပတဲလီၤ. အနီၢ်ကီၢ်ဒုန့ၣ် ဆၢကတီၢ်န့ၣ်မ့ၢ်ဒၣ်အကီအခဲလီၤ. ပမ့ၢ်ကွၢ်က့ၤ ကမ္ဘာ့သတင်းသ့ၣ်တဖၣ် ယဲဒုးယသးစဲ, ယသးစဲဒီးမဟါကၢၢ်န့ၣ် တနံၤဒုန့ၣ် ယကွၢ်ဒီးယထံၣ်တၢ်မနုၤလဲၣ်န့ၣ် လၢကီၢ် India, ကီၢ် India န့ၣ် အခဲအံၤကၠိဖိဆၢန့ၣ် ဆန္ဒပြအကြီးအကျယ်လီၤ. ဒီးပမ့ၢ်ကွၢ်က့ၤလၢ Russia ဒီး Ukraine တခီနာ်က့န့ၣ် Russia န့ၣ် ဒုးက့ၤဝဲဒၣ်, ဒုးဝဲဒၣ် Ukraine န့ၣ် လၢယဲၢ်နံၣ်ဘျဲၣ်လံ. အဝဲသ့ၣ်ဆိကမိၣ်ဝဲဒၣ်ခံလါသၢလါဖိဒီးကမၤနၢၤလီၤ. ဘၣ်ဆၣ်တုၤခဲအံၤအဝဲသ့ၣ်တနၢၤအမဲာ်ညါန့ၣ် အခဲအံၤန့ၣ် Putin နီၢ်ကစၢ်ဒၣ်ဝဲတဲဝဲဒၣ်လၢ Ukraine န့ၣ် ကျူးကျော်စစ် လၢအဝဲသ့ၣ်ထံကီၢ် အခီပညီန့ၣ် ပှၤတနီၤနီၤန့ၣ် သုံးသပ်က့ၤဝဲဒၣ်တၢ်မနုၤလဲၣ်န့ၣ် Putin န့ၣ် ဘၣ်သ့ၣ်သ့ၣ်မ့ၢ်တနၢၤဝဲဒၣ်အပူၤန့ၣ် အဲၣ်ဒိးသူဝဲဒၣ် nuclear လံ. ဒီးလၢ nuclear လၢမ့ၢ်သူဒုန့ၣ် ဟီၣ်ခိၣ်ဝဲအံၤန့ၣ် အတၢ်ဟးဂူာ်ဟးဂီၤသ့ၣ်တဖၣ်ဒုန့ၣ် ပဆိကမိၣ်အလီၢ်တအိၣ်လၢၤဘၣ်. မဟါကၢၢ်နာ်က့ တနွံခံနွံန့ၣ် ပနၢ်ဟူဘၣ်လၢ တရူးကီၢ် ပထံၣ်ဘၣ် ထံဒိၣ်ကံကဲးလီၤ. ထံဒိၣ်တရူးကီၢ်အတၢ်တူၢ်ဘၣ်ခါန့ၣ် လီၤဆီမနုၤညါ, ထံဒိၣ်တကးဒံးဘၣ် အဝဲသ့ၣ်ဆဲးသ့ၣ်တဖၣ်လၢအဝဲသ့ၣ်မၤန့ၣ် ကၤဝဲဒၣ်, ဘၣ်ဒိပှၤသံအါကံလီၤ, ပှၤလီၤမၢ်အါကံလီၤ. ဒီးတကးဒံးဘၣ် ကလံၤမုၢ်ဟဲ, ကလံၤမုၢ်ဒီးမးဟဲတဖျၢၣ်ဖျၢၣ်ခံဖျၢၣ်ဖျၢၣ်, ဒီးတကးဒံးဘၣ် လ့ၣ်, ပၣ်လဲၣ် လ့ၣ်ဆ့ၣ်နမီနုာ်လီၤဝဲဒံး, လ့ၣ်ဆ့ၣ်နမီနုာ်တကးဒံးဘၣ် ပထံၣ်ဘၣ် လီဖျး, လီဖျးဒီးပှၤသံအိၣ်, ဝံၤဒီး မိၢ်သံ, သူၣ်သ့ၣ်တဖၣ်လီၤ. ယသ့ၣ်နီၣ်ထီၣ်က့ၤအဖုသရၣ်ဒိၣ်ထူစီ, လၢပဖိသၣ်ခါအဖုသရၣ်ဒိၣ်ထူစီ မ့ၢ်ဟ့ၣ်တၢ်ကစီၣ်န့ၣ် တဲဝဲဒၣ်မနုၤလဲၣ် မုၢ်နံၤခံကတၢၢ်မ့ၢ်ဘူးထီၣ်န့ၣ် သူၣ်သ့ၣ်တဖၣ်ကလီၤဝဲဒၣ်, သူၣ်သ့ၣ်တဖၣ်တဖျၢၣ်တဖျၢၣ်န့ၣ် ဖးဒိၣ်ဖးဒိၣ်နီၤ. အဝဲန့ၣ်န့ၣ် အဖုသရၣ်ဒိၣ်ထူစီတဲလၢပဖိသၣ်ကန့ၣ် ပနၢ်ဟူဘူးဘၣ်ဆၣ်က့န့ၣ် ဖဲန့ၣ်အခါန့ၣ် ပတထံၣ်ဘူးမိၢ်သံဘၣ်. ဒီးဖဲယစးထီၣ်ထံၣ်ဘူးမိၢ်သံန့ၣ် အိၣ်ဒၣ်ဆံးဆံးဖိလီၤ. အဝဲန့ၣ်မ့ၢ်လီၤလၢနခိၣ်တဖျၢၣ်တဖျၢၣ်န့ၣ် သ့ဆါလီၤ. ပဝဲသ့ၣ်တဖၣ်ပထံၣ်မိၢ်သံ ပအဲၣ်ဒိးအီၤဒီး မိၢ်သံဟဲခါပလဲၤထၢအီၤဘူး. ဘၣ်ဆၣ်မ့ၢ်ဘၣ်နၤဆါဒိၣ်မး. အခဲအံၤန့ၣ် မၤကပထံၣ်ဘၣ်တရူးကီၢ်န့ၣ် မိၢ်သံတဖျၢၣ်တဖျၢၣ်န့ၣ် ဖးဒိၣ်, မိၢ်သံအဃိသတးဒီးပှၤသံန့ၣ် ပထံၣ်ဘၣ်လီၤ. ပထံၣ်ဘၣ်လၢတၢ်ဂီၤမူပူၤလီၤ. ပတဆၢထံၣ်ဘၣ်လၢပမဲာ်လၢပကလဲၤခီဖျိဘၣ်ဘၣ်. ပထံၣ်ဘၣ်ထဲန့ၣ်န့ၣ် ယဆိကမိၣ်လၢပှဲၤအံၤ ပတအဲၣ်ဒိးလဲၤခီဖျိဘၣ်. ဒီးတကးဒံးဘၣ်မဟါကၢၢ်န့ၣ် တရူးကီၢ်လီၤ. ဟီၣ်ခိၣ်လီၤပှီၢ်ပသ့ၣ်နၤနီၤ, တၢ်ဖးထီသ့ၣ်တဖၣ်အိၣ်လၢ ဟီၣ်ခိၣ်ဖီလာ် ပထံၣ်ဘၣ်မ့ၣ်အူအီၣ်တၢ်, မ့ၣ်အူအီၣ်ဝဲဒၣ်စက်ရုံသ့ၣ်တဖၣ် ပှၤသံလၢအကယၤ. ပထံၣ်ဘၣ်မုၢ်မဆါတနံၤညါအံၤ တၢ်မၤအသးသ့ၣ်တဖၣ်အံၤန့ၣ် ပကွၢ်ဒီး ပတမုာ်ဘၣ်ဘၣ်နီၤ. အခဲအံၤနာ်က့လၢပထံပကီၢ်ကပိာ်ကပၤနၤ ပအိၣ်ဝ့ၢ်ကပိာ်ကပၤနာ်က့န့ၣ် တၢ်ကျိသီၣ်တၢ်သီၣ်ကိးနံၤဒဲးလီၤ. ပအိၣ်တီအူနာ်က့န့ၣ် မ့ၢ်ယံာ်ဒီးပှၤပနၢ်ဟူဘၣ် ပနၢ်ဟူဘၣ်ကဘီယူၤသ့ၣ်တဖၣ်လဲၤလီၤ. ကဘီယူၤသ့ၣ်တဖၣ်မ့ၢ်လဲၤန့ၣ် ပသ့ၣ်ညါလံ တၢ်ဝဲန့ၣ် တမ့ၢ်တၢ်အဂ့ၤလၢၤဘၣ်. ပအဲၣ်ဒိးတဲတၢ်မနုၤလဲၣ်ဆိုတော့ မုၢ်မဆါတနံၤညါအံၤန့ၣ် ထဲတၢ်ကိၢ်တၢ်ဂီၤ တၢ်အၢတၢ်သီ တၢ်ဘၣ်ယိၣ်ဘၣ်ဘှီလီၤ. ဘၣ်ဆၣ် လၢတၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်အပူၤန့ၣ် တၢ်ဆိၣ်ဂ့ၤလၢကစၢ်ယွၤကတဲာ်ကတီၤန့ၣ်န့ၣ် အိၣ်ဝဲလီၤ. အဝဲန့ၣ်မ့ၢ်ဒၣ် ကစၢ်ယွၤအကလုၢ်ကထါလီၤ. ပှၤဒီးအဖး, ပှၤလၢအဒိးန့ၢ်ဖံးဃာ်, ပှၤလၢအအိၣ်မူက့ၤဒ်ကစၢ်ယွၤအကလုၢ်ကထါန့ၣ် မ့ၢ်ပှၤလၢအဘၣ်ဆိၣ်ဂ့ၤလီၤ. မ်ကစၢ်ယွၤကဆိၣ်ဂ့ၤဆိၣ်ဝါပှၤကိးဒံကိးနီၢ်ဂၤဒဲးဒီး ပကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤလၢကစၢ်ယွၤ လၢဆၢကတီၢ်အကီအခဲန့ၣ်တက့ၢ်. တၢ်ဘျုး.